ကဲပျးက့ၤသုလၢတၢ်ကစီၣ်စဲးဃီ, တၢ်ကစီၣ်ဒုးပာ်ဖျါဝဲဒၣ် လၢယရံးပာ်ဖျါဝဲလါအီကူး 14 သီမ့ၢ်နီၤ တဲဝဲဒၣ်လၢ ပယီၤသုးမီၤစိရိၤန့ၣ် တဲဝဲဒၣ် တၢ်နီၣ်ထွဲတၢ်ဂၤလၢပယီၤဘီမုၢ်အိၣ်ဖျဲၣ်တၢ်လီၤ. ကနၣ်မ့ၢ်ထံနီၤ, ပယီၤသုးန့ၣ် ပယီၤသုးမီၤစိရိၤန့ၣ် တၢ်နီၣ်ထွဲတၢ်ဂၤလၢ ပယီၤဘီမုၢ်အိၣ်ဖျဲၣ်တၢ်လီၤ. အခီပညီန့ၣ် ပယီၤသုးမီၤစိရိၤလီၤဘၣ်ဟးထီၣ်န့ၣ် ပယီၤန့ၣ်အိၣ်ဒၣ်တၢ်လီၤ. ခီပညီန့ၣ် ခဲခဲန့ၣ် ပယီၤဘီမုၢ်န့ၣ် ဟဲဖျါထီၣ်ကဒါဒံးမး တဲဝဲဒၣ်. အဲၣ်ဒိးတဲလၢပယီၤဘီမုၢ်န့ၣ် သဘျ့ထီၣ်က့ၤလၢပယီၤသုးမီၤစိရိၤအစုပူၤလံ. အဝဲန့ၣ် ပယီၤဘီမုၢ်န့ၣ် ဘၣ်သ့ၣ်ခါက့ၤမူထီၣ်ကဒါက့ၤသ့မးဝဲ. အဃိန့ၣ်ဒီး ပှၤလၢအနီၣ်ထိးဖျိးကွံာ်ဝဲဒၣ်ပယီၤအသုးအဘီ ပယီၤသုးမီၤစိရိၤခဲခဲန့ၣ် မ့ၢ်ဒၣ်ပယီၤလီၤမး. ခီပညီပယီၤအဘီမုၢ်လီၤန့ၣ် ခီပညီန့ၣ် ခဲခဲဒီးပယီၤဘီမုၢ်န့ၣ် ဖျါလၢသဘျ့ထီၣ်က့ၤလၢပယီၤသုးမီၤစိရိၤမး. အဝဲန့ၣ်တၢ်ကတိၤဝဲဒီး ပမ့ၢ်ကွၢ်ကဒီး တၢ်ကစီၣ်ဒုးဟးထီၣ်ဒီဒူၣ်မး ဘၣ်ဃးလၢတၢ်ဒုးတၢ်ယၤလၢကီၢ်ပယီၤ ဒ်သိးယတဲလီၤ 2025 ဒုး နကွၢ်အဝဲဒၣ် နကွၢ်ကဖျါရှဲဒိၣ်ထီၣ်ဖးဒိၣ်မးဒီး ဒီးကွဲးစ့ၢ်ကီးဝဲဒၣ်လၢ ပယီၤသုးဒီး Russia ဒုး အတၢ်ရ့လိာ်သးဒုး တဲဝဲဒၣ်လၢ ဖးဂ့ၤညါမး ဖဲကွဲးဝဲ ပှၤကွဲးတၢ်တဂၤ Breitlinger အဝဲကွဲးတၢ်တဂၤန့ၣ် ဘၣ်ဒီးကွဲး analysis ဂ့ၤမး ပာ်ဖျါကဒီးဝဲဒၣ်လၢပယီၤသုးဒီး Russia ဒုး အတၢ်ရ့လိာ်သးန့ၣ် ပှၤဂ့ၤဒီး အတၢ်မၤတံၤမၤသကိးန့ၣ် ဘူးထီၣ်တံၤထီၣ်တၢ်မၤသကိးတၢ်နီၤ. အဝဲန့ၣ်ပာ်ဖျါထီၣ်ဝဲဒၣ် အဝဲန့ၣ်တခါမး ဒီဒူၣ်မးဒီး ယဖးန့ၢ်သုလၢယတဲပၠးသုလၢခိၣ်တီလီၤ. မ့ၢ်ဖးလၢတၢ်ဂ့ၢ်တၢ်ကျိၤဒုးဖးဒီဒူၣ်ညါလီၤဘၣ်ဒီး ကွဲးလံန့ၣ်တစိၤဘၣ်. ဒီး အဂၤတမံၤဒီးဟီဒုန့ၣ် တၢ်ကစီၣ်ဟးထီၣ်ဂၤဂၤတခါဟီဒုန့ၣ် ဝၤအံၣ်မးနီၤ ဝၤအံၣ်န့ၣ် ဝၤအံၣ်န့ၣ် အကဲဝဲဒၣ်တရူး ထံအကိအကိတိာ်ဝဲန့ၣ် အကလဲၤဟးဝဲဒၣ်လၢပယီၤကီၢ် ကလဲၤထံၣ်လိာ်သးဒီးပယီၤသုးမီၤစိရိၤဒီးကတဲသကိးတၢ် လၢတၢ်မၤသကိးတၢ်ခံခီယၢ်ခီအဂီၢ်မး အဝဲန့ၣ် ဝၤအံၣ် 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 ပာ်ဖျါထီၣ်ဝဲဒၣ်မးနီၤ. အဝဲန့ၣ် ဒီးအဂၤန့ၣ် တၢ်ကစီၣ်ဟးထီၣ် ယတထံၣ်ဖဲဘၣ်နာ်က့ဒီး မ့ၢ်ယထံၣ်တဘျီမး ဝၤအံၣ် ဝၤအံၣ်ကလဲၤမး ကွဲးလီၤဝဲဒၣ် နာ်က့ဒီးခဲအံၤတထံၣ်ဘၣ်. ဒီးအဝဲန့ၣ်တခါမးနီၤ အဃိန့ၣ်ဒီး ပှၤလၢအပဲာ်ထံနီၤဖးကီၢ်ပယီၤတၢ်ဂ့ၢ်ခီဒုန့ၣ် အတဲဝဲဒုကကါအံၤ ပှၤလၢအပဲာ်ထံနီၤဖးကီၢ်ပယီၤတၢ်ဂ့ၢ်န့ၣ် ယကပျးန့ၢ်သုလၢ Burma Map Burma Map Google အဝဲဒၣ် Google အဝဲန့ၣ် နမ့ၢ်ကွၢ်လၢကီၢ်ပယီၤတၢ်အိၣ်သးန့ၣ် ပှၤလၢပဲာ်ထံနီၤဖးန့ၣ် တဲဝဲဒၣ်လၢ ပယီၤသုးန့ၣ် ကီၢ်န့ၣ် အကပၢဘၣ်ဝဲတၢ်လီၢ်ဖဲလီၤမး တဲဝဲဒၣ် ပယီၤသုးန့ၣ် ကပၢဘၣ်ဖဲ မါတလ့ နေပြည်တော် ဖဲလီၤ. အဝဲဒၣ်တဲယၤအံၤ အဝဲန့ၣ် တၢ်တကွဲးလၢပယီၤကပၢဘၣ်မး တဲဝဲဒၣ် ခီမီအဂၤရၢန့ၣ် ပှၤကလုာ်တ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 ကလုာ်န့ၣ် ကဟံးက့ၤတၢ်လီၢ်မး ကဟံးက့ၤတၢ်လီၢ်ဝဲန့ၣ် ပယီၤသုးန့ၣ် ဒီးနီၢ်ကီၢ်န့ၣ် မ့ၢ်ကွၢ်လၢတၢ်စိၤတဲစိၤန့ၣ် မ့ၢ်ကွၢ်တၢ်စိၤတဲစိၤအီၤဒုန့ၣ် ပယီၤန့ၣ် မ့ၢ်ကွၢ်လၢတၢ်စိၤတဲစိၤန့ၣ် ပယီၤန့ၣ်အိၣ်ဖဲလီၤမး ပယီၤန့ၣ် ပယီၤန့ၣ်အိၣ်ဖဲတပြဲးဖိဖဲလီၤ. ပယီၤန့ၣ် နီၢ်ကီၢ်တအိၣ်ဖးလဲၢ်ဖးထီဘၣ် နာ်က့န့ၣ် ခီဖျိလၢပယီၤန့ၣ် ပမ့ၢ်တဲလၢအခိၣ်နူာ်ဂ့ၤခီအမ့ၢ်လၢအသံဘူၣ်ခီအမ့ၢ် လၢတၢ်ဂ့ၢ်ကလုာ်ကလုာ်ဖီခိၣ်န့ၣ် မ့ၢ်တဲလၢပယီၤန့ၣ်အိၣ်ဒၣ်တပြဲးဖိဖဲလီၤ. အိၣ်ဒၣ်ပယီၤပြဲးလၢန့ၣ် တမ့ၢ်ပယီၤအိၣ်ဘၣ် တၢ်ဒိၣ်ပယီၤတအိၣ်နီတမံၤဘၣ်. တၢ်လီၢ်ဒိၣ်ပယီၤတအိၣ်ဘၣ် အိၣ်ဒၣ်ကလုာ်လၢအဂၤ ကလုာ်လၢအဂၤ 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 ကလုာ်လၢအဂၤလီၤ. အဃိန့ၣ် ယထံထၣ်စွ့ပှၤတဲဝ့ၢ်တကူၣ်ဝဲ ထံထၣ်စွ့ဝ့ၢ်တကူၣ်ဒီးလၢပယီၤတအိၣ်ဘၣ်. ပယီၤတအိၣ်ဘၣ် မ့ၢ်မ့ၢ်လၢကလီၤဝါလဲၤဒုးဝဲဒၣ် ကလီၤဝါလဲၤဒုးဖျိးဒၣ်ပယီၤစီၤပၤဆၢကတီၢ်န့ၣ် ဖဲန့ၣ်အခါန့ၣ် ကီၢ်ပယီၤတအိၣ်ဒံးဘၣ် အိၣ်ဒၣ်လၢနၤစီၤပၤယၤစီၤပၤနီၤ တၢ်လီၢ်ယံၤတၢ်လီၢ်ယံၤလီၤ. တုၤလၢပယီၤကလီၤဝါလဲၤဒုးဖျိးဝဲပယီၤစီၤပၤလီၤဒီး ကလီၤဝါတ့ထီၣ်ဝဲဟီၣ်ခိၣ်တက့ၢ်လီၤဒီး ကိးန့ၢ်မံၤလၢ Burma ဖဲဖဲန့ၣ် Burma ဖဲဖဲဘျီဒုန့ၣ် Burma ဖဲဖဲဘျီဒုန့ၣ် အဝဲတၢ်လီၢ်တခါလၢ တၢ်လၢကီၤလၤဝါန့ၣ် ဟးဒုးတၢ်န့ၣ် တမ့ၢ်လၢဟးပၢဘၣ် ခီမးအံၤန့ၣ်ဝဲတၢ်ထူးတၢ်တီၤအဃိန့ၣ် အဃိန့ၣ် ကီၤလၤဝါန့ၣ် ဝဲတ့ထီၣ်ဝဲဝ့ၢ်တကူၣ်ဖဲဖဲန့ၣ် တ့ထီၣ်ဝဲဝ့ၢ်တကူၣ်ဖဲဖဲန့ၣ်လီၤဒုန့ၣ် ဒ်သိးလၢတၢ်ဆါတၢ်ပှ့ၤလၢပီၣ်လဲၣ်ပူၤကဟဲကညီဂီၢ် ခီမးအိၣ်လၢတၢ်ဂၤကဟံးန့ၢ်ဝဲတၢ်ဖိတၢ်လံၤဘျီဒီး က့ၤကၠီဆူအ့ကလဲၣ်န့ၣ် အဝဲန့ၣ် က့ၤကၠီဝဲတၢ်ထူးတၢ်တီၤမးန့ၣ် အဃိန့ၣ် ခီဖျိလၢအဝဲတ့ထီၣ်ဝဲတၢ်ဆါတၢ်ပှ့ၤဝ့ၢ်ဖဲအဃိဒီး ပယီၤလၢတၢ်ဖီခိၣ်ထီၣ်န့ၣ် ထုးလီၤဝဲဒၣ်ကိးလီၤဝဲတၢ်ဟဲလီၤက့ၤ ခီမီန့ၣ် ဝ့ၢ်တကူၣ်တအိၣ်မးန့ၣ် တမ့ၢ်လၢဖးဒိၣ်ဖးထီဘၣ် မ့ၢ်န့ၣ် ပယီၤသုး ပယီၤအိၣ်လၢတၢ်ဖီခိၣ်ထီၣ်န့ၣ်ဟဲလီၤ ဘျီဒီးကလုာ်လၢဂၤန့ၣ်ဟဲလီၤ ခီမီဒီး ပှၤဝဲလၢကဲထီၣ်ဝဲဝ့ၢ်ဖးဒိၣ်ဖဲ ဝ့ၢ်တကူၣ်န့ၣ်အိၣ်ဝဲဖဲဖဲ တၢ်ဝ့ၢ်တခွါအံၤ ဒီးနီၢ်ကီၢ်ဒုန့ၣ် ပယီၤန့ၣ်အိၣ်ဝဲဒၣ်လၢအံၤလီၤ ပယီၤအိၣ်တပြဲးဖိဖဲလီၤ အဃိန့ၣ်ဒီး ပှၤဒွးဝဲဒၣ်လၢ ပှၤ ပှၤပဲာ်ထံနီၤဖးဒိၣ်လၢပယီၤဒီး တၢ်အိၣ်သးတဂီၤညါအံၤဒီး အမၤမ့ၢ်တဘၣ်န့ၣ် ပယီၤန့ၣ် ကအိၣ်တ့ၢ်ဝဲဒၣ်ခၢၣ်သးအံၤလီၤ. ကအိၣ်တ့ၢ်ဒၣ်ခၢၣ်သး ဘျီဒုန့ၣ် မ့ၢ်အကတဲသကိးတၢ် မ့တမ့ၢ် ကအိၣ်ဝဲကအီၣ်ဝဲယါန့ၣ်ဒီး ဒီးတဲဝဲဒၣ်လၢတၢ်လီၢ်ဝဲန့ၣ် မ့ၢ်တၢ်လီၢ်လၢအဂ့ၤလီၤ. နမံသ့နအီၣ်သ့တၢ်လီၢ်တၢ်ကျဲအိၣ်လၢနဖံးအီၣ်မၤအီၣ်အဂီၢ်န့ၣ် ခီမီန့ၣ် အိၣ်တူၢ်တဘျုးနံၣ်တဘျုးလါမး တူၢ်ဖးယံၤမး တဲဝဲဒၣ် န့ၣ်မး ခဲခီဒုခဲခဲအီၤဒုန့ၣ် ပမ့ၢ်က့ၤကွၢ်က့ၤလၢတၢ်အိၣ်သးဖီခိၣ်ဃီဃီန့ၣ် တၢ်ဒုးတၢ်ယၤလၢပှၤဒုးပယီၤခဲခဲဒု နမ့ၢ်နၢ်ဟူလၢတၢ်ကစီၣ်ဃီဒုန့ၣ် ဒုးပှၤဒုးပယီၤတၢ်လီၢ်ဒုလီၤမးမးလီၤ. လီၤမးမးလီၤ ပှၤဒုးပယီၤကွဲးဘၣ် ပှၤဒုးပယီၤတၢ်လီၢ်ဒုလီၤမးမး ပယီၤသုးတၢ်လီၢ်န့ၣ်လီၤမးမး. ဘၣ်ဆၣ်သနာ်က့ နမ့ၢ်ကွၢ်လၢတၢ်လဲၤတၢ်က့ၤတဖၣ်န့ၣ် အတပံးသးနီတခါဘၣ်. ပယီၤန့ၣ် အဝဲဒၣ်ပယီၤသုးန့ၣ် ဘၣ်ဃးလၢတၢ်အီၣ်တၢ်အီကျဲန့ၣ် ဟဲလၢပီၣ်လဲၣ်ပူၤန့ၣ် ဟဲဒၣ်တၢ်လီၤ. မ့ၢ်လီၤဒီးယသိးလၢကါကျဲ အဟဲမၤတဒိၣ် ပတဲလဲၣ် အဝဲအဃိန့ၣ်ဒီး ခဲခဲန့ၣ် ခီမီန့ၣ် ပယီၤန့ၣ် တၢ်အီၣ်တၢ်အီန့ၣ် ကျဲလၢပီၣ်လဲၣ်ပူၤအိၣ်ဒီး ပှၤအိၣ်လၢတဒူၣ်ဒု ပှၤနုာ်အခီမီန့ၣ် ဝဲပှၤကညီတပၤဟီဒုန့ၣ် နလဲၤဝဲဒၣ်လၢပယီၤအိၣ်ကန့ၢ်အဂီၢ်န့ၣ် နဘၣ်လဲၤမော်လမြိုင်, မော်လမြိုင်န့ၣ် ကဲဝဲဒၣ် command center လၢတၢ်ဖီလာ်တပၤန့ၣ် အဝဲန့ၣ် နကဘၣ်နီၤဖျိး မော်လမြိုင်မ့ၢ်လီၤလၢ အဝဲန့ၣ်ဒု မော်လမြိုင်မ့ၢ်လီၤဒီးရခၢၣ်အီၤန့ၣ် အိၣ်ဝဲဟဲကီးလၢမ့ၢ်န့ၢ်ဒု နပံးဝဲပယီၤတၢ်မ့ၢ်န့ၢ်ဝဲဒု ပယီၤန့ၣ်ပံၤဒီးဒၣ်န့ၣ် အဂ့ၢ်ကလီၤစၢ်ဘၣ်ဒိၣ်ညါမး. အဝဲန့ၣ်အီၤဒု အဝဲဆိကမိၣ်ခံတၢ်ဆၢကတီၢ်ဖးယံာ်ဒ်ယံာ်ဒီး ပကွၢ်လၢ ပယီၤဒု ဖီခိၣ်ယံာ်လီၤ ပယီၤဒုန့ၣ် ဒ်သိးလၢ တၢ်သ့ၣ်တဖၣ်တကဲထီၣ်သးအဂီၢ်ဒီး အဝဲပျဲနုာ်ဝဲ Russia လၢကလဲၤမၤဝဲဒၣ်မုၢ်ကျိၤဝဲၤကွာ်ဖဲ ဒီဒူၣ်လီၤ Russia ဘျၢလီၤစ့ဒီး တရူးကဟဲဘျၢလီၤစ့ ဒီဒူၣ်ဟဲမၤမုၢ်ကျိၤဝဲၤကွာ်အဃိဒီး ခီမီပှၤမ့ၢ်ဟဲမၤယါအံၤဒီး ကဘၣ်ဒိဝဲ Russia ဒီးတရူးယံၤအဃိဒီး Russia ဒီးတရူးန့ၣ် အကဘၣ်ဒီသဒၢဝဲလီၤမး ခီမီန့ၣ် အကဘၣ်ဒီသဒၢဒုးအတၢ်ဖိတၢ်လံၤ ကျိၣ်စ့တဆူၣ်ဘၣ်အဂီၢ်မး တၢ်န့ၣ်ကဲသးန့ၣ်အဃိန့ၣ်ဒီး အဃိန့ၣ်ပဘၣ်ခိးကွၢ်ဒံး အဝဲန့ၣ် ဘၣ်ဃးလၢကီၢ်ပယီၤတၢ်ဂ့ၢ် ဘၣ်ဃးလၢကီၢ်ပယီၤတၢ်ဂ့ၢ်မးနီၤ အဃိန့ၣ်ဒီး ကတဲန့ၢ်သုဒီးတၢ်ဂ့ၢ်လၢအဂၤတခါစဲးခါစဲး ခါစဲးခါစဲး ကီၢ်ပယီၤတၢ်ဂ့ၢ် ကွၢ်တၢ်ကစီၣ်န့ၣ် လၢအဂၤတအိၣ်ဒီဒူၣ်မး နတဲပၠးခါစဲးခါစဲး တၢ်ကစီၣ်လၢအရ့ဒိၣ်လၢ ကြၢးသ့ၣ်ညါ လီၤဆီလၢထံဂ့ၢ်ကီၢ်ဂ့ၢ်လီၤ ယမ့ၢ်တဲအါလၢထံဂ့ၢ်ကီၢ်ဂ့ၢ်လီၤ. ထံဂ့ၢ်ကီၢ်ဂ့ၢ်အီၤဒုန့ၣ် တနံၤညါအီၤဒု တထံၣ်ထံဂ့ၢ်ကီၢ်ဂ့ၢ်လီၤ တဒိၣ်အါအါဂီၢ်ဂီၢ်ဘၣ်. က့ၤကဒါလၢ back အစဲး ကလၢ back ကစဲး ဝဲဒၣ် အဝဲန့ၣ် က့ၤကဒါလၢယ radio ဖဲအံၤ ယ radio ဖဲအံၤဒီး အဝဲလၢသီတဘ့ၣ် image အဝဲန့ၣ် Bangladesh တၢ်ဂ့ၢ်နာ်က့န့ၣ် ခဲခဲဒုး Bangladesh ကီၢ်ခိၣ်ဒုးစံၣ်လၢ Bangladesh စံၣ်လၢ India ဒီးကီၢ်ခိၣ်ထီၣ်က့ၤလၢသီတဂၤမး ဘၣ်ဒီးကီၢ်ခိၣ်ပတြီၤမးနီၤ Bangladesh ဒီး ယိၤကီၢ်ကီၢ်ခိၣ်ဂ့ၢ်ဒုး မုၢ်ကီၢ်ဒုး ယထံၣ်ဘၣ်ယဟဲတဘျးလၢကီၢ်ခိၣ်စ့တၢ်ဘၣ်စံၣ်လီၤက့ၤလံန့ၣ် ဒီးယတထံၣ် တၢ်ကစီၣ်ဒုးအီၤလံ ကွဲးဝဲလၢအအိၣ်မး Thai court disqualify prime minister မး ဖျါလၢမးနီၤ အဝဲန့ၣ် အဝဲစူဒၣ်ကီၢ် စူဒၣ်ကီၢ်နာ်က့ ပှၤ စူဒၣ်တဘ့ၣ်န့ၣ်ဒုး စီၣ်စူဒၣ်န့ၣ် ခဲခဲန့ၣ် မ့ၢ်တဲလဲၣ် အမၤန့ၢ်က့ၤတၢ်သဘျ့လၢ စူဒၣ်အိၣ်န့ၣ် အတၢ်ကိညၢ်ဖးဒိၣ် မ့မ့ၢ်စူဒၣ်ဒုး ဒုးလိာ်သးဒီးယုၢ်လီၤ rebel မး rebel လီၤ တၢ်သၣ်ဝံၤလီၤဒိကယၢ်ပာ်စူဒၣ်နာ်က့ ပှၤ ကွဲးဝဲဖဲန့ၣ် 3.9 million people ပှၤ သၢကကွဲၢ်ဘျဲၣ်မး န့ၣ်လၢ control that swell after from the part of country were displaced by fighting ခီမီပှၤလီၢ်ကမှံၤ ပှၤကဲဝဲထံလီၢ်ကီၢ်ပူၤ ပှၤဘၣ်ကီဘၣ်ခဲန့ၣ် လၢစူဒၣ်န့ၣ် ကဲဝဲဒၣ် သၢကကွဲၢ်ဘျဲၣ်မး သၢကကွဲၢ်ဘျဲၣ် ဒီးလၢတၢ်ဒုးတၢ်ယၤ တၢ်အ့ၣ်လိာ်ဝါလိာ်သးဖီခိၣ်န့ၣ် တဲဝဲဒၣ်လၢ ပက12ကကွဲၢ်မး ပှၤတီၢ်ဘၣ်တၢ်အီၣ်တၢ်အီဘၣ်မးနီၤ အဃိန့ၣ် ကဲဝဲဒၣ် catastrophic hunger တဲကလီၤ အဝဲန့ၣ် ဘၣ်ဃးလၢစူဒၣ် စူဒၣ်တၢ်ဂ့ၢ်ကီဝဲန့ၣ် ဒ်သိးပယီၤကီၢ်လီၤ ခီမီတၢ်န့ၣ် စူဒၣ်န့ၣ် ကဲသးလၢပှၤတီခိၣ်ရိၣ်မဲရဲၣ်န့ၣ် ဃုန့ၢ်တၢ်စိတၢ်ကမီၤ ဒီးဒုးလိာ်သးလွံၢ်လီၤဒီး ကလုာ်လၢအိၣ်လၢစူဒၣ်ကီၢ်သ့ၣ်တဖၣ်နာ်က့ဒီး တၢ်ဂုဒီး သုးယဲတၢ်န့ၣ် ဝံၣ်ဘံဘူပာ် ဒ်သိးပယီၤခီလီၤလီၤဆီလိာ်သးလၢပဝဲစူဒၣ်တၢ်ဂ့ၢ်န့ၣ် ဒီး အဂၤတမံၤဒီး လၢကီၢ်အမဲရကၤဒုး ခဲဒုး ပှၤခီၣ်ရ့သးလၢကီၢ်ခိၣ်ဒုး ခီၣ်ရ့သးလၢကီၢ်ခိၣ်ဒုး လါနိၣ်ဝ့ဘၢၣ် 5 သီပှၤကရ့ကီၢ်ခိၣ်လီၤဒုး ပှၤလၢကခီၣ်ရ့သးလၢကီၢ်ခိၣ်သ့ၣ်တဖၣ်ဒုး လီၤဃ့မဲမး ပတဲလဲၣ်. အဃိဒီးဖျါလၢခဲခဲအံၤန့ၣ် ဖျါလၢ Joe Biden အိၣ်ဘှံးလီၤဒုး Kamala Harris န့ၣ် အဝဲ Joe Biden ဟီဒုး ခီမီန့ၣ် မ့ၢ်တဲနၤကရူၢ်လၢ ဟ့ၣ်ဂံၢ်ဟ့ၣ်ဘါက့ၤလၢအဝဲကခီၣ်ရ့သးလၢကီၢ်ခိၣ်ဒီး ဖျါလၢ Kamala Harris ဒုးအဝဲ အခဲခဲတၢ်အိၣ်သးဂ့ၤနီၤ, တၢ်အိၣ်သးဂ့ၤဒီး မ့ၢ်ကွၢ်လၢ poll သ့ၣ်တဖၣ် ဒီးမ့ၢ်ကွၢ်လၢမဲသ့ၣ်တဖၣ်န့ၣ် ခဲန့ၣ် အတၢ်န့ၣ်ဂ့ၤ, ဂ့ၤန့ၢ်ဒံးပဖုဖု Donald Trump ဒံးမး. အဃိန့ၣ်ဒီး ပဘၣ်ခိးကွၢ်ဒီးဆူညါတလါခံလါ တလါ မ့ၢ်လဲၣ် လါ November ဆို ခဲခဲန့ၣ် August, September, October ခံလါလီၤမး. ဆူညါတလါဒီး အတၢ်န့ၣ်မ့ၢ်ဂ့ၤဒံးဒုး ဖါတံၢ် Donald Trump ဒုးတကဲဘၣ်ကီၢ်ခိၣ်ဘၣ်. အဝဲန့ၣ်ဒုး အဝဲန့ၣ် Kamala Harris ဒီး အဝဲမ့ၢ်ကဲဘၣ်ကီၢ်ခိၣ်န့ၣ် ကကဲဝဲကီၢ်အမဲရကၤ အဝဲကီၢ်ခိၣ်လၢကဲဝဲပိာ်မုၣ်အဆိကတၢၢ်တဂၤမး လၢကီၢ်အမဲရကၤတၢ်စံၣ်တၢ်စိပူၤ. အဝဲန့ၣ်ဒီး ခဲခဲဒုးဖျါလၢအတၢ်န့ၣ်ဒုး ပှၤတၢ်မုၢ်လၢ်အိၣ်နၤ ပှၤစဲးအဒီဒူၣ်လီၤလဲၤတလိၤလိၤဝဲ ပှၤကညီဒီဒူၣ်ဝဲ. အဃိန့ၣ် မ့မ့ၢ်လၢဖုဖု Donald Trump ဒုး ဖျါလၢစဲးလီၤအမဲာ်ဘ့ၣ်လံခဲဒုး အဃိန့ၣ်ဒီး ပဘၣ်ခိးကွၢ်ဒံးမ့ၢ်တၢ်ကဆီတလဲသးယဲလၢဒုးပတဲတဘၣ်ဘၣ်. ပှၤတၢ်ဃုထၢမ့ၢ်တဝံၤဒံးဘၣ်အီၤဒီး ပကတဲလၢ ပှၤတဂၤန့ၣ်နၢၤလီၤ, ပကတဲလၢဖုဖု Donald Trump နၢၤလီၤ, ပကတဲလၢ Kamala Harris နၢၤလီၤ တဲတသ့ဘၣ်. တၢ်ဃုထၢမ့ၢ်ဝံၤလီၤဒီး နသ့ၣ်ညါလီၤတံၢ်လီၤ လါ November 5 သီမးနီၤ. အဃိန့ၣ် ဘၣ်ဃးလၢ ကီၢ်အမဲရကၤတၢ်ဂ့ၢ်ဝဲဝဲ လၢအဂၤအိၣ်ဒံးမတၤဒ်လဲၣ်. တၢ်ဂ့ၢ်ဒီးပၢၢ်ထီၣ်ဒီးကလုာ်ကလုာ်မးဝဲဒၣ် ကတဲန့ၢ်သုပှဲၤလီၤ တနံၤညါ တၢ်ဘျုးတၢ်ဖှိၣ်လီၤမးနီၤ. တၢ်ဘျုးတၢ်ဖှိၣ်လီၤ တၢ်ဂ့ၢ်တၢ်ကျိၤဒိလၢအဂၤတအိၣ်ဒီဒူၣ်မးနီၤ အဲၣ်ကိးအဲၣ်နီတစဲးတမှဲးဖဲမးနီၤ. တၢ်ဘျုးတၢ်ဖှိၣ်ကိးဂၤဒဲးလီၤ.